ကိးဂၤဒဲး, အဆိသးခုစံးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢဟ့ၣ်ပှၤတၢ်ခွဲးတၢ်ယာ် လၢပကဟဲမၤလၤကပီၤကစၢ်ယွၤလၢဆၢကတီၢ်နၤယၤန့ၣ်လီၤ. ဒီးပကွဲမုာ်ပှဲၤကိးဂၤဒဲးလၢ SPI Studio တနွံတဘျီတၢ်အိၣ်သးန့ၣ်လီၤ. လၢဆၢကတီၢ်ညါအံၤ မ့ၢ်ဒၣ်ပှၤပၢၤလီၢ်ဆ့ၣ်နီၤ, ဒီးယမံၤမ့ၢ်ဝဲဒၣ်နီၢ်န့ၢ်လၢၢ်မူ, ဒီးယဟဲလၢတၢ်အိၣ်ဖှိၣ်လၢကညီဘျၢထံခရံာ်ဖိကီၢ် Netherlands, ဒီးယမၤလိဝဲဒၣ်ပှၤ 3 နံၣ်ဖိကီၤလၤဝါတီၤန့ၣ်လီၤ. ယၤယမံၤမ့ၢ်နီၢ်မုၢ်ယဲၢ်ဖီနီၤ, ယမၤလိတၢ်ပှၤကညီတီၤပှၤ 3 နံၣ်ဖိ, ဟဲလၢတၢ်အိၣ်ဖှိၣ်မီတၤကဝီၤလၢဟံးန့ၣ်လီၤ. ယၤဒၣ်အံၤ ယမံၤလၢ စီၤယိၤနါ, ယအိၣ်လၢတၢ်အိၣ်ဖှိၣ်ဂၢၢ်ကျၢၤ, ဒီးယၤဒၣ်အံၤမၤလိတၢ်ပှၤ 3 နံၣ်ဖိကီၤလၤဝါတီၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ညါအံၤ ပကဟဲဒိကနၣ်ဘၣ် တၢ်အိၣ်သးဟဲခီဖျိသးလၢပဒီပုၢ်ဝဲၢ်မုၣ်မုၣ်ယဲၢ်ဖီန့ၣ်လီၤ. ဟါလၢဂ့ၤကဒီးလၢစီတဘျီနီၤ, စံးဘျုးကစၢ်ယွၤဒိၣ်မးလီၤနီၤ, လၢန့ၢ်ဝဲတၢ်ခွဲးတၢ်ယာ်လၢကဟဲအုၣ်သးဒီးဟဲတဲဘၣ်ဃးဒီး နီၢ်ကစၢ်ဒၣ်ဝဲတၢ်လဲၤခီဖျိလၢကစၢ်ယွၤအံးထွဲကွၢ်ထွဲဒီးကစၢ်ယွၤပၢၤစၢၤပှၤန့ၣ်လီၤနီၤ. ဒီးပမ့ၢ်ကွၢ်က့ၤတဘျီခါဒီးတၢ်အုၣ်သးလၢယကတဲလၢတနံၤညါအံၤနီၤ, ယပာ်လီၤတၢ်ဂ့ၢ်မိၢ်ပှၢ်န့ၣ်နီၤ, မ့ၢ်ဝဲဒၣ် ယွၤဟ့ၣ်ယၤတၢ်သူၣ်ဒူသးဒူနီၤ, ယွၤဟ့ၣ်ယၤတၢ်သူၣ်ဒူသးဒူအဂ့ၢ်ဒ်လဲၣ်နီၤ, မ့ၢ်ကွၢ်ဖဲ ကၠိပျၢ်ဆၢကတီၢ်နီၤ, ပဝဲသ့ၣ်တဖၣ်ကိးဂၤဒဲး ပန့ၢ်ဝဲတၢ်ခွဲးတၢ်ယာ်လၢပက့ၤလၢပဒၢးမ့ၢ်ဂ့ၤ, ပကလဲၤမၤလၢတၢ်လၢတၢ်အိၣ်ဖှိၣ်အဂၤအဂၤမ့ၢ်ဂ့ၤနီၤ, ပကကသ့ၣ်ကသီမ့ၢ်ဂ့ၤန့ၣ်လီၤနီၤ. ဘၣ်ဆၣ်သနာ်က့ နီၢ်ကစၢ်ဒၣ်န့ၣ် တၢ်ခွဲးတၢ်ယာ်ဂ့ၤဒိၣ်မးနီၤ, လၢယကလဲၤမၤဘၣ်တၢ်သးခုကစီၣ်လၢလဲၤသိၣ်လိဘၣ်စ့ၢ်ကီး အကဲတၢ်ကိၢ်ခီတၢ်မၤလိလၢတၢ်လၢ แม่ฮ่องสอน တကပၤနီၤ, ဒီးဖဲန့ၣ်န့ၣ် တုၤလၢပနၢ်ဟူဘၣ်စ့ၢ်ကီး တၢ်ဂ့ၢ်တၢ်ကျိၤလၢပကဘၣ်လဲၤတခါအံၤနီၤ, ပသူၣ်ကိၢ်သးဝးဒိၣ်မးလၢပကမၤ ကစၢ်ယွၤတၢ်ဖံးတၢ်မၤဒီး ဖဲန့ၣ်န့ၣ် ပတြံၤပတိၤဒီး ပတြံၤစ့ၢ်ကီးတၢ်ဂံၢ်တၢ်ဘါ ပတြံၤစ့ၢ်ကီးတၢ်လိာ်ကွဲသ့ၣ်တဖၣ်လၢပကမၤလီၤနီၤ. ဒီးဖဲန့ၣ် ဖဲမုၢ်ဝါထီၣ်လၢပကလဲၤနီၤ, ကျဲသ့ၣ်တဖၣ်န့ၣ် အတဂ့ၤဘၣ်သနာ်က့ ပလဲၤတုၤအဂ့ၤဘၣ်ခီဖျိလၢကစၢ်ယွၤဘျုးအဖှိၣ်အဃိန့ၣ်လီၤနီၤ. တုၤလၢပလဲၤတုၤလၢတၢ်အိၣ်ဖှိၣ်သရၣ်တဂၤန့ၣ်အဒၢးနီၤ, အဝဲတူၢ်လိာ်ပှၤဂ့ၤဝဲဘၣ်လီၤနီၤ, ဘၣ်ဆၣ်သနာ်က့နီၤ, အဝဲတဲဝဲတထံၣ်နီၤ, ခီဖျိလၢဖဲပကလဲၤသိၣ်လိတၢ်လီၢ်န့ၣ်နီၤ, မ့ၢ်စ့ၢ်ကီး ပှၤကညီလၢအခီပိထီသ့ၣ်တဖၣ်န့ၣ်နီၤ, အဃိန့ၣ် အတနၢ်ပၢၢ်စ့ၢ်ကီးပှၤကညီဘၣ်, ဒီးအဂ့ၢ်ဒ်လဲၣ် အဝဲနၢ်ပၢၢ်လၢထဲယိၤမ့တမ့ၢ်ဘၣ် ကျဲအကနီၢ်ကစၢ်ကျိာ်ဒၣ်ဝဲ, ဒီးဖဲန့ၣ်န့ၣ် ယနီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးတၢ်သူၣ်ကိၢ်သးဂီၤအဂ့ၢ်ဒ်လဲၣ်နီၤ, ပတဲယိၤနာ်က့ တမ့ၢ်လၢပကတဲလၢကစၢ်ယွၤကလုၢ်ကထါဂ့ၤဂ့ၤဘျဲၣ်ဘျဲၣ်ဘၣ်ဘၣ်ဘၣ်နီၤ, အါစုအါဘျီထဲပတဲဒၣ်လဲာ်န့ၣ် အလီၤဂာ်အတလီၤဘၣ်နီၤ, ဒီးပသူၣ်ကိၢ်သးဂီၤစ့ၢ်ကီးနီၤ, ပသးကိၢ်လၢ တၢ်စံးတၢ်ကတိၤလၢပတဲသ့ၣ်တဖၣ်န့ၣ် ဖိသၣ်ကနၢ်ပၢၢ်ဧါနီၤ, မ့မ့ၢ်ဘၣ်ခီန့ၣ် အကဲအကနံၤဘၣ်ပှၤဟီနီၤ, ထဲပအိၣ်လၢကၠိပမ့ၢ်တဲတနၢ်ပၢၢ်မး ပနံၤဘၣ်ဖးလဲၣ်လီၤစးအိၣ်စ့ၢ်ကီး, ဒီးအဃိန့ၣ် ပအိၣ်ဒီးတၢ်သူၣ်ကိၢ်သးဂီၤလီၤနီၤ, ဒီးဖဲန့ၣ် ပဃ့ဘါထုကဖၣ်လီၤ, ပဃ့တၢ်မၤစၢၤလၢကစၢ်ယွၤ ဒီးဖဲဝဲလဲၤသိၣ်လိတၢ်တတၢတနံၤန့ၣ်နီၤ, တကိးတဂၤန့ၢ်ဘၣ်တၢ်ခွဲးတၢ်ယာ်လၢဘၣ်သိၣ်လိဝဲဆိန့ၣ်လီၤနီၤ, ဒီးဖဲန့ၣ် ယကွၢ်စ့ၢ်ကီးနီၤ, ယနာ်သပှၢ်တၢၢ်လၢကစၢ်ယွၤမ့ၢ်စ့ၢ်ကီးပှၤလၢမၤစၢၤအီၤ ဘၣ်ဆၣ်သနာ်က့န့ၣ် အဝဲမ့ၢ်စ့ၢ်ကီးပှၤတဂၤလၢလီၤဂာ်လၢတဲယိၤန့ၣ် အကဲ เรื่องราว နီၤ, အကဲ အကလဲၤဘျဲးဘျဲးဘျီဘျီနီၤ, အဃိန့ၣ် ပှၤနၢ်ပၢၢ်အီၤလီၤနီၤ, ဘၣ်ဆၣ်သနာ်က့ တုၤလၢမုၢ်ဟါယဟဲက့ၤဝဲ ယနီၢ်ကစၢ်ဒၣ်ဝဲသူၣ်ကိၢ်သးဂီၤစ့ၢ်ကီးနီၤ, ခီဖျိလၢယတဲယိၤတမ့ၢ်လၢကလီၤထဲန့ၣ်ဘၣ်နီၤ, ဒီးဖဲမုၢ်ဂီၤခီယလဲၤဝဲဒီး ပဘၣ်နါမက့ၤနီၤ, ဖဲန့ၣ် ပလိၣ်ပတဲ ပလိၣ်ကွဲဝဲဒီး ဘၣ်လၢယကၠီၤမၤဖးဒိၣ်နီၤ, ဝဲယတဲစီၤဖးဒိၣ်ဒီး ဖဲန့ၣ်န့ၣ် ယတဲယိၤ ဖးအါနီၤ, ဝဲဖဲန့ၣ် အိၣ်ဒီးအတလီၤဘၣ်တဖျၢၣ်နီၤ, ဝဲန့ၣ် ဖိသၣ်ဘၣ်န့ၣ် နံၤဘၣ်ဖးလဲၣ်ယၤနီၤ, ဒီးဝဲန့ၣ် ဘၣ်ဆၣ်သနာ်က့န့ၣ် ယသ့ၣ်ညါလၢအတလီၤဘၣ်, ဘၣ်ဆၣ်သနာ်က့န့ၣ် ယပာ်မဲာ်သပှၢ်ကတၢၢ်နီၤ, ဒီးယမၤယမူဒါန့ၣ် လၢအဂ့ၤအဘၣ်နီၤ, ဒီးတုၤလၢတၢ်ဆၢကတီၢ်လၢယကဘၣ်လဲၤသိၣ်လိတၢ်ဝဲန့ၣ် လၢဘၣ်သူၣ်ကိၢ်သးဂီၤနီၤ, အဂ့ၢ်ဒ်လဲၣ် ပဘၣ်တဲကစၢ်ယွၤကလုၢ်ကထါဒီး ကစၢ်ယွၤကလုၢ်ကထါ ပဘၣ်တဲလၢယိၤကျိာ်န့ၣ် ပတသ့ၣ်ညါဘၣ်ဘၣ် ပကစးထီၣ်ဒ်လဲၣ်နီၤ, ဘၣ်ဆၣ်သနာ်က့ တုၤလၢအကဲပမၤလိတၢ် 2 နၣ်ရံၣ်န့ၣ် အတီၢ်ပူၤဝံၤ ဝဲယသိၣ်လိတၢ်ဝံၤ အလဲၤသးဂ့ၤဝဲဘၣ်နီၤ, ယသ့ၣ်ညါလၢ ကစၢ်ယွၤန့ၣ် အဝဲအိၣ်ဒီးယၤဒီး အဝဲဟ့ၣ်ယၤတၢ်သူၣ်ဒူသးဒူ လၢတၢ်စံးတၢ်ကတိၤသ့ၣ်တဖၣ်န့ၣ် အဖီခိၣ်န့ၣ်လီၤနီၤ, ဒီးယမ့ၢ်ကွၢ်ကဒါက့ၤ ယတၢ်လဲၤခီဖျိတခါအံၤနီၤ, ယစံးဘျုးဘၣ်ကစၢ်ယွၤဒိၣ်မးနီၤ, အဂ့ၢ်ဒ်လဲၣ်နီၤ, ယတလဲၤမၤဘၣ်ဒီး ယတဟးမၤဘၣ်တၢ်သိၣ်လိ တမ့ၢ်လၢယကဟးတဲဘၣ်က့ၤနီတဘျီ ဘၣ်ဆၣ်သနာ်က့ မ့ၢ်စ့ၢ်ကီးတၢ်တၢတၢတမံၤလၢယလဲၤဒီး အကဲယဘၣ်တဲကစၢ်ယွၤကလုၢ်ကထါလၢယိၤ ဒီးယလဲၤဘၣ်သးဂ့ၤဘၣ်န့ၣ်လီၤနီၤ. ဒီးပမ့ၢ်ကွၢ်က့ၤစ့ၢ်ကီး ပှၤအိၣ်ဒံးအါဒံးအါဂၤနီၤ လၢအဝဲတသ့ၣ်ညါဒီးကစၢ်ယွၤဒံးဘၣ်, ပှၤကလုာ်အါဒူၣ်နီၤ, အဃိန့ၣ် ပကြၢးကဲစ့ၢ်ကီးတၢ်ကပီၤနီၤ, မုၢ်နံၤမုၢ်သီဖဲပအိၣ်မူဒံးအဆၢကတီၢ်နီၤ ပကြၢးကဲစ့ၢ်ကီးတၢ်မၤစၢၤလၢအဝဲသ့ၣ်တဖၣ်အဂီၢ်နီၤ, ဒ်ကစၢ်ယွၤပာ်မူပှၤနီၤ ဒ်သိးပကကဲထီၣ်တၢ်မၤစၢၤလၢအဝဲသ့ၣ်တဖၣ်အဂီၢ်ကသ့အဂီၢ်န့ၣ်နီၤ, ပကြၢးဒိးသူသးစ့ၢ်ကီးလၢကစၢ်ယွၤတၢ်ဖံးတၢ်မၤအဂီၢ်, တၢ်ခဲလၢာ်လၢပမၤန့ၣ် တမ့ၢ်ထဲပဂံၢ်ပဘါဘၣ်နီၤ, ဘၣ်ဆၣ်သနာ်က့ ကစၢ်ယွၤန့ၣ် မ့ၢ်စ့ၢ်ကီးပှၤလၢ ဒုးဆူၣ်ထီၣ်က့ၤပဂံၢ်ပဘါ ဖဲပဃ့တၢ်တဘျီလၢ်လၢ်န့ၣ် အဝဲဒိကနၣ်ပှၤန့ၣ်လီၤနီၤ. ဒီးတချုးလၢယမၤကတၢၢ်ဘၣ်န့ၣ် ယအဲၣ်ဒိး ဆၢဟ့ၣ်ဒုးကတၢၢ်လၢလံာ်စီဆှံတဆၢန့ၣ်လီၤနီၤ. ဒီးဖျါဖဲ ဝံယၡါယၤ အဆၢဒိၣ် 41 အဆၢဖိ 10 နီၤ, တဲဝဲပှၤလၢပျံၤတၢ်တဂ့ၤ, အဂ့ၢ်ဒ်အံၤ, ယွၤအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢယစုထွဲအတီအလိၤန့ၣ်လီၤနီၤ. ကစၢ်ယွၤကလုၢ်ကထါတဲပှၤလီၤတံၢ်လီၤဆဲးလီၤနီၤ. ကစၢ်ယွၤမ့ၢ်ပှၤတဂၤလၢအိၣ်ဒီးပှၤထီဘိအဃိန့ၣ် အလီၢ်ဝဲ ဖဲပသ့ၣ်ညါလီၤသးလၢပမၤသးလၢပဂံၢ်ပဘါမ့ၢ်တလၢပှဲၤန့ၣ် ပကြၢးဃ့လၢကစၢ်ယွၤအအိၣ်န့ၣ်လီၤနီၤ. ယနာ်သပှၢ်တၢၢ်လၢ ကစၢ်ယွၤကလုၢ်ကထါမ့ၢ်တၢ်လၢတၢ်ပှဲၤလီၤနီၤ. ယနာ်သပှၢ်တၢၢ်ပဝဲသ့ၣ်တဖၣ်တဂၤဒီးတဂၤ ပတၢ်လဲၤခီဖျိန့ၣ် တဒ်သိးလိာ်သး ဘၣ်ဆၣ်သနာ်က့န့ၣ် လၢတၢ်ခဲလၢာ်အဖီခိၣ်န့ၣ် ကစၢ်ယွၤမ့ၢ်စ့ၢ်ကီးပှၤတဂၤလၢပၢဆှၢပှၤန့ၣ်လီၤနီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤနီၤ. ဒီးတၢ်အိၣ်ဆၢလၢတနံၤအံၤ ပမ့ၢ်ဒိကနၣ်ထံဆါကဲပသးတၢ်ဂံၢ်တၢ်ဘါအါမးန့ၣ်လီၤနီၤ. တၢ်လၢယွၤမၤတသ့အီၤန့ၣ် တအိၣ်ဘၣ်နီတမံၤဘၣ်နီၤ. ပမ့ၢ်ဒိးအသးလၢကစၢ်ယွၤစုပူၤလၢပပှဲၤဒီး ကစၢ်ယွၤကမၤစၢၤပှၤ တၢ်လၢပလိၣ်ဘၣ်မိၣ်န့ၢ်စးလီၤခဲလၢာ်န့ၣ်လီၤနီၤ. ဒီးဆၢကတီၢ်နၣ်အံၤ ပကဟဲဒိကနၣ်စ့ၢ်ကီးတၢ်သးဝံၣ်လဲၤခီဖျိသးလၢပဒီပုၢ်ဝဲၢ်စီၤယိၤနါန့ၣ်လီၤနီၤ. နထးခိၣ်ဖိလၢနတဲ နယွၤ, နထးခိၣ်ဖိလၢနစံး နယွၤ, နထးခိၣ်ဖိလၢပတြၢၤ နယွၤ, မ့ၢ်ယၤ, မ့ၢ်ယၤ, မ့ၢ်လံယၤ, နထးခိၣ်ဖိလၢနစံး နတဲယွၤ, နထးခိၣ်ဖိလၢပတြၢၤ နဒၣ်ယွၤ, နထးခိၣ်ဖိလၢနတဲ နတဲယွၤ, မ့ၢ်ယၤ, မ့ၢ်ယၤ, မ့ၢ်လံယၤ, လၢနထးခိၣ်ဖိနစံးလၢနအဲၣ်ယွၤ, လၢနသးပူၤဒီဖျၢၣ်ညါ, မ့ၢ်ယၤ, မ့ၢ်လံယၤ, ဆိကမိၣ်လီၤတံၢ် နမ့ၢ်စံးလၢနအဲၣ်ယွၤလၢနသးဒီဖျၢၣ်, ပှၤလၢနဃၢနအဲၣ်အီၤမ့ၢ်ထဲလဲၣ်, ဆိကမိၣ်ကွၢ် ဖဲနတဲလၢနအဲၣ်ယွၤ. နထးခိၣ်ဖိလၢနတဲ နတဲယွၤ, နထးခိၣ်ဖိလၢနစံး နအဲၣ်ဒၣ်ယွၤ, နထးခိၣ်ဖိလၢပတြၢၤ နအဲၣ်ဒၣ်ယွၤ, မ့ၢ်ယၤ, မ့ၢ်ယၤ, မ့ၢ်လံယၤ, လၢနထးခိၣ်ဖိနစံးလၢနအဲၣ်ယွၤ, လၢနသးပူၤဒီဖျၢၣ်ညါ, မ့ၢ်ယၤ, မ့ၢ်လံယၤ, ဆိကမိၣ်လီၤတံၢ် နမ့ၢ်စံးလၢနအဲၣ်ယွၤလၢနသးဒီဖျၢၣ်, ပှၤလၢနဃၢနအဲၣ်အီၤမ့ၢ်ထဲလဲၣ်, ဆိကမိၣ်ကွၢ် ဖဲနတဲလၢနအဲၣ်ယွၤ, လၢနထးခိၣ်ဖိနစံးလၢန ဘျုးဒိၣ်မးန့ၣ်လီၤနီၤ. စံးဝဲကစၢ်ယွၤအဘျုးအဖှိၣ်ဒိၣ်မးလၢအအိၣ်ဒီးပှၤလၢဆၢကတီၢ်ညါအံၤ လဲၤသးဂ့ၢ်ဝီအဃိန့ၣ်လီၤနီၤ. စံးဝဲစ့ၢ်ကီးပဒီပုၢ်ဝဲၢ်မုၣ်ယဲဖီနီၤ လၢအဟ့ၣ်ဂံၢ်ဘါပှၤ မ့ၢ်ဒိကနၣ်ထံထံအကဲထီၣ်ပသးတၢ်ဂံၢ်တၢ်ဘါအါမးန့ၣ်လီၤနီၤ. ဒီးစံးဝဲစ့ၢ်ကီးပဒီပုၢ်ဝဲၢ်ယိၤနါနီၤ လၢအသးဝံၣ်န့ၢ်ပှၤတၢ်သးဝံၣ်, တၢ်သးဝံၣ်န့ၣ်မ့ၢ်ဒၣ်တၢ်စံၣ်တဲၤလီၤခံတယုၢ်န့ၣ်လီၤနီၤ. ပမ့ၢ်ဒိကနၣ်အဖျၢၣ်ထံဆးဆးဒီး ကဲထီၣ်ပသးတၢ်ဂံၢ်တၢ်ဘါအါမးန့ၣ်လီၤနီၤ. ဒီးသးခုစံးဝဲစ့ၢ်ကီးပှၤလၢအကွၢ်တၢ်ဖိကိးဂၤဒဲးသ့ၣ်တဖၣ်လၢသု ဟဲကွၢ်ပတၢ်ဒီးဟဲဟ့ၣ်ဂံၢ်ဘါပှၤဒီးဟဲပာ်ချုးပာ်ဒါဒိကနၣ်ကစၢ်ယွၤကလုၢ်ကထါန့ၣ်လီၤနီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်သုကိးဂၤဒဲးတက့ၢ်နီၤ. ဒီးပကွဲမုာ်ဘၣ်ကဒီးသုအသီတဘျီ လၢသုကဟဲကွၢ်ကဒီးပှၤခါဆူညါန့ၣ်တက့ၢ်နီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါသုကိးဂၤဒဲးတက့ၢ်. တၢ်ဘျုး.